brightness is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 9 သီ 2021, ဒီးပကမၤလိသကိးလံာ် 1 ၡမူၤအ့လး အဆၢဒိၣ် 5 အဆၢဖိ 1 ပလၢ 12 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤ, တၢ်မၤလၤမၤကပီၤနၤ, တၢ်အဲၣ်ဆၢက့ၤနၤ, တၢ်ပျံၤနၤ, တၢ်ပာ်ဒိၣ်နၤ, ဒီးတၢ်ယူးယီၣ်ပာ်ကဲနၤအံၤန့ၣ်, လၢတၢ်န့ၣ်အဃိသတးဒီး ပအိၣ်ကတဲာ်ကတီၤ ပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ ခီဖျိနကလုၢ်နကထါတၢ်မ့ၢ်တၢ်တီ, မ့ၢ်ပူၤကွံာ်လံအနံၣ်လၢအကထိကထိဘၣ်ဆၣ်က့န့ၣ်ဒီး, မ့ၢ်ဒ်ဒၣ်နကတိၤတၢ်ဒီးပှၤအခဲအံၤအဃိသတး နကဆိၣ်ဂ့ၤက့ၤပှၤလၢ နကလုၢ်နကထါတၢ်မ့ၢ်တၢ်တီ ခွဲးသိၣ်ခွဲးပျီက့ၤပသး ပတၢ်ဆိကမိၣ်ဆိကမး, ဒီးပတၢ်ထံၣ် ပတၢ်နၢ်ဟူသ့ၣ်တဖၣ်, ဒီးပတၢ်ဖးကစၢ်ကလုၢ်ကထါသ့ၣ်တဖၣ်ခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအ့လး အဆၢဒိၣ် 5 အဆၢဖိ 1 ပလၢ 12 အတၢ်ဂ့ၢ်မိၢ်ပှၢ်န့ၣ်, တလါဘၣ်တၢ်ဆိၣ်ဂ့ၤအဂီၢ်, ယွၤကျီဝ့ၢ်ဖိခဲလၢာ်လီၤ. ပှၤဖလံးစတံးဖိသ့ၣ်တဖၣ်န့ၣ် မၤနၢၤတၢ်ဒီးကျီကွံာ်ဝဲပှၤအံၣ်စရ့လးဖိအဂၤ 30,000, ဒီးစိာ်ထီၣ်ကွံာ်ဝဲယွၤအလၤ, ယွၤတလါ, ဒီးပှၤအံၣ်စရ့လးဖိသ့ၣ်တဖၣ် ဆိၣ်ဂ့ၤဂီၢ်ဝဲဒၣ်, ဆိၣ်ဝဲဆူဝ့ၢ်တဖျၢၣ်ဒီး အခီပညီန့ၣ် တၢ်အၢတၢ်သီဘၣ်ဝဲဒၣ်သ့ၣ်တဖၣ် ဆိၣ်ဝဲဆူဝ့ၢ်အဂၤတဖျၢၣ်အဃိသတးန့ၣ်ဒီး တလါဘၣ်တၢ်ဆိၣ်ဂ့ၤအဂီၢ် ယွၤကျီဝ့ၢ်ဖိခဲလၢာ်လီၤ. အဝဲန့ၣ်န့ၣ် ယွၤအစိကမီၤ, ယွၤအလၤကပီၤသ့ၣ်တဖၣ် တအိၣ်လၢပှၤအံၣ်စရ့လးဖိသ့ၣ်တဖၣ်အသိးကျါဘၣ်. ဒီးဒ်န့ၣ်အသိး ပှၤဖလံးစတံးဖိသ့ၣ်တဖၣ် လၢအက့ၤစိာ်ယွၤအတလါသ့ၣ်တဖၣ်စ့ၢ်ကီး ဆိကမိၣ်ဝဲဒၣ်လၢမၤနၢၤကစၢ်ယွၤ, ယွၤအစိကမီၤ, ယွၤအပှၤဂီၢ်မုၢ်ပှၤသူၣ်ခုသးခုဝဲဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်, ဒီးတၢ်မၤအသးလၢအဆိၣ်ဂ့ၤဂီၢ်ဝဲအလီၢ်ခံန့ၣ်, ယွၤအစုအိၣ်ဝဲဒီးတၢ်မၤဟးဂီၤဖးဒိၣ်လၢဝ့ၢ်တဝ့ၢ်န့ၣ်အဖီခိၣ်, ဒီးကျီကွံာ်ဝ့ၢ်ဖိဒိၣ်ဒီးဆံး, ဒီးအဝဲသ့ၣ်အိၣ်ဒီးတၢ်အ့ၣ်ကီၢ်ဆါလီၤ. တၢ်အ့ၣ်ကီၢ်ဆါန့ၣ် လၢကလီကျိာ်တဲဒၣ်လၢ tumor, tumor န့ၣ်လၢခ့ခါကျိာ်, အဝဲဖုမ့ၢ်စံးန့ၣ် တဲဒၣ်လၢတၢ်အ့ၣ်ကီၢ်ဆါ, ဘၣ်ဆၣ်က့န့ၣ်လၢ ခ့ခါကျိာ်န့ၣ် အဝဲဒၣ်တဲဒၣ်လၢတၢ်ဝ့တၢ်ကျုၢ်ယၢၤနီၤ, တၢ်ဆါအချံထီၣ်ဒီးညိး, တၢ်ဆါလၢအချံထီၣ်ဒီး ဝ့လီၤညိးလီၤယဲန့ၣ် အဝဲ ပှၤဝ့ၢ်ဖိယဲန့ၣ် ကစၢ်ယွၤကျီဝဲဒၣ်တၢ်အ့ၣ်ကီၢ်ဆါအံၤန့ၣ်လီၤ. အဃိတၢ်ကတိၤလၢညါန့ၣ်န့ၣ် ယွၤအတလါစီဆှံအံၤ အိၣ်ဒီးတၢ်စိတၢ်ကမီၤလၢအကမၤနၢၤဒုၣ်ဒါတဖၣ်လၢအတၢ်ဒၣ်ဝဲန့ၣ်လီၤ. တလိၣ်ပှၤအံၣ်စရ့လးဖိသ့ၣ်တဖၣ် အခီပညီန့ၣ် ဒုးတၢ်ဘၣ်. ယွၤအတလါစီဆှံဒၣ်ဝဲန့ၣ်န့ၣ် မ့ၢ်ယွၤအတၢ်အၢၣ်လီၤအီလီၤအတလါအဃိသတး အိၣ်ဒီးတၢ်စိတၢ်ကမီၤလီၤ. ဘၣ်ဆၣ်က့န့ၣ်ဒီး ယွၤအတလါစီဆှံန့ၣ် တဟ့ၣ်တၢ်မၤနၢၤ လၢခိၣ်နၢ်တဖၣ် လၢအတစီတဆှံတဖၣ်အဂီၢ်အံၤဘၣ်န့ၣ်လီၤ. အဃိသတးန့ၣ်ဒီး စီၤပီလူးတဲဒၣ်လၢ တမ့ၢ်ပဒုးတၢ်ဒီးတၢ်သွံၣ်ဒီးတၢ်ညၣ်န့ၣ်ဘၣ်. အဝဲအံၤလၢအ့းဖ့းစူးအဆၢဒိၣ် 6 ညါပူၤန့ၣ်စံးဝဲဒၣ်လၢ တမ့ၢ်ပဒုးလိာ်ပသး ဒီးသးအၢလၢအအိၣ်ဒီးအစိကမီၤလၢမူခိၣ်ဒီးပှၤပၢထံကီၢ်တဖၣ် ပဒိၣ်ပပှၢ်တဖၣ်ဒီးဟီၣ်ခိၣ်အစိအကမီၤလၢအဒုးအိၣ်ထီၣ်တၢ်ခံးတၢ်နၤ တစိၤအံၤတဖၣ်န့ၣ်လီၤ. အဝဲတမ့ၢ်ပဒုးလိာ်ပသးဒီးပှၤကညီဘၣ်. မ့ၢ်ပဒုးလိာ်ပသးဒီး အ့းဖ့းစူးအဆၢဒိၣ် 6 အဆၢဖိ 12 လၢခ့ခါကျိာ်န့ၣ်လီၤ. မ့ၢ်ပဒုးလိာ်ပသးဒီးသးအၢလၢအအိၣ်ဒီးအစိကမီၤလၢမူခိၣ်, ပှၤပၢထံပၢကီၢ်တဖၣ် ပဒိၣ်ပပှၢ်တဖၣ်ဒီးဟီၣ်ခိၣ်အစိကမီၤလၢအဒုးအိၣ်ထီၣ်တၢ်ခံးတၢ်နၤတစိၤအံၤတဖၣ်န့ၣ်လီၤ. လၢတၢ်န့ၣ်အဃိ ကူထီၣ်သိးထီၣ်တၢ်ကူတၢ်သိး လၢကစၢ်ယွၤဟ့ၣ်သုဝဲခဲအံၤ, ဒ်သိးလၢမုၢ်နံၤအၢအသီ န့ၣ် သုတြီဆၢသုဒုၣ်သုဒါ သုဒုၣ်သုဒါကန့ၢ်, ဒီးဒ်သိးသုဒုၣ်တၢ်ခဲလၢာ်ဝံၤဒီး သုကအိၣ်ဆၢထၢၣ်ဒ်အဂီၢ်န့ၣ်တက့ၢ်. အဝဲဒ်ဒီးစီၤပီလူးတဲဒၣ်လၢတမ့ၢ်လၢ ပဘၣ်လဲၤဆူတၢ်ဒုးပျီ ဒီးပဘၣ်ဒုးတၢ်ဘၣ်. မ့မ့ၢ်တခီန့ၣ်ဒီး အဝဲတဲဒၣ်လၢ စၢဃာ်သုယီၢ်ဒ့ဃံးဃံးလၢတၢ်မ့ၢ်တၢ်တီ, သိးထီၣ်တၢ်တီတၢ်လိၤအသကိး, သိးထီၣ်တၢ်သးခုကစီၣ်ဘၣ်ဃးဒီးခီၣ်ဖံးအါန့ၣ်တက့ၢ်. ဒ်သိးသုမၤလီၤပျံၤမုၣ်ကီၤလံၢ်အပျၢ်မ့ၣ်အူတဖၣ်ကသ့အဂီၢ်ဒီး စိာ်ထီၣ်တၢ်စူၢ်တၢ်နာ်အကတီၢ်တဘ့ၣ်အသိးတက့ၢ်. ကုၢ်ထီၣ်သုခိၣ်ဒီးတၢ်အုၣ် ကုၢ်ထီၣ်တၢ်အုၣ်က့ၤခီၣ်က့ၤဒ်သုခိၣ်သလုးအသိး, ဒီးဟံးန့ၢ်ယွၤအကလုၢ်ကထါ ဒ်နးလၢကစၢ်ယွၤအသးဟ့ၣ်နၤတဘ့ၣ်အသိးန့ၣ်တက့ၢ်. မၤတၢ်ခဲလၢာ်လၢတၢ်ထုကဖၣ်အပူၤဒီး ဃ့ကစၢ်ယွၤအတၢ်မၤစၢၤတက့ၢ်. ထုကဖၣ် ကိးဆၢကိးကတီၢ်ဒဲးလၢကစၢ်ယွၤ, အဃိသတးစီၤပီလူးတဲဒၣ်လၢတမ့ၢ်လၢပကသိးထီၣ် အခီပညီ နီၢ်ခိအတၢ်စုတၢ်ကဝဲၤသ့ၣ်တဖၣ်ဒီး ပကလဲၤထီၣ်ဆူတၢ်ဒုးပျီ ဒီးသဂၢၢ်လီၤပသးဒီးဒုၣ်ဒါသ့ၣ်တဖၣ်ဘၣ်. မ့မ့ၢ်ခီ အဝဲတဲဒၣ်လၢပကဘၣ်သိးထီၣ်တၢ်တီတၢ်လိၤ ဒီးအခီပညီ တၢ်စီတၢ်ဆှံကစၢ်ယွၤအကလုၢ်ကထါ တၢ်အုၣ်က့ၤခီၣ်က့ၤ တၢ်သးခုကစီၣ် ဒီးအကတီၢ်သ့ၣ်တဖၣ် တၢ်စူၢ်တၢ်နာ်သ့ၣ်တဖၣ်ဒီး အဝဲန့ၣ်ပကဘၣ်အိၣ်ဒီးတၢ်ထုကဖၣ်, တၢ်ထုကဖၣ်န့ၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်တမံၤလၢပလဲၤထီၣ်ဆူတၢ်ဒုး ဒီးပဒုးတၢ်ဒီးလၢတၢ်ခဲလၢာ်အပူၤန့ၣ် ပကဘၣ်ဘါထုကဖၣ်တၢ်အံၤန့ၣ်လီၤ. အဃိသတးန့ၣ်ဒီး ယွၤအတလါစီဆှံန့ၣ်န့ၣ် အိၣ်ဒၣ်ယွၤအစိကမီၤလၢအဒုးတၢ် လၢအခီပညီန့ၣ် ယွၤအလၤကပီၤကအိၣ်ဖျါထီၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် တလါ စိာ်ဆူ စဒိးဝ့ၢ် အၤစဒိးန့ၣ်, ယွၤအတလါစီဆှံန့ၣ် ဘၣ်တၢ်စိာ်ဆူ စဒိးဝ့ၢ် ဒါကိးဟံၣ်ပူၤ ပာ်ဝဲစ့ၢ်. အခီပညီ ယွၤအတလါန့ၣ်စိာ်ဝဲဒၣ် လဲၤပာ်လၢဒါကိးအဟံၣ်ပူၤအံၤန့ၣ်လီၤ. အဃိသတးန့ၣ်ဒီး အဝဲမ့ၢ်ဖဲအဆၢဖိ 1 ဒီးအဆၢဖိ 10 လီၤ. တၢ်စိာ်ကွံာ်ယွၤအတလါအံၤ, တလါစီဆှံမ့ၢ်ဝဲပှၤဖလံးစတံဖိတဖၣ်အတၢ်မၤဒီး ပှၤအံၣ်စရ့လးဖိ, ဒီးအဝဲသ့ၣ်အယွၤဒါကိးအတၢ်မၤနၢၤ အံၣ်စရ့လးအယွၤအပနီၣ်န့ၣ်လီၤ. ဒ်ပှၤမၤနၢၤတၢ်တဂၤဟဲက့ၤစိာ်အ trophy အတၢ်မၤနၢၤအတလါ ဒီးပာ်ဝဲလၢအဟံၣ်ပူၤအသိး တလါစီဆှံန့ၣ်န့ၣ် ပှၤက့ၤစိာ် ဒီးပှၤပာ်လၢဒါကိးအဟံၣ်ပူၤ, ဒီးဒါကိးန့ၣ်မ့ၢ်ပှၤမၤနၢၤတၢ်, ဒီးတလါစီဆှံလၢမ့ၢ်ကစၢ်ယွၤန့ၣ် မ့ၢ်ပှၤလၢအရှုံးန့ၣ်လီၤ. Dagon was the victor, the Lord his prisoner. အခီပညီန့ၣ် ကစၢ်ယွၤန့ၣ်န့ၣ် ကဲထီၣ်က့ၤဒါကိးအပှၤဃိာ်ဖိ, ဒီးဒါကိးန့ၣ် မ့ၢ်ပှၤလၢအမၤနၢၤတၢ်န့ၣ်လီၤ. အဆၢဖိ အဝဲအံၤန့ၣ်န့ၣ် အဆၢဖိ 1 ဒီးအဆၢဖိ 10 လီၤ. ဒီးပှၤဖလံးစတံဖိဟံးန့ၢ်ယွၤအတလါ ဒီးစိာ်ထီၣ်ဝဲလၢအ့ဘ့းန့စၢ်ဆူအၤစဒိးလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲအ့ဖဲး, ဒီးဟဲဒုးတၢ်, ဒီးလၢအ့ဘ့းန့စၢ်, ဒီးအဝဲသ့ၣ်အံၤန့ၣ် ဒုးတၢ်ဒီးနၢၤ, ဒီးအဝဲသ့ၣ်စိာ်ဝဲဒၣ် ယွၤအတလါဆူအၤစဒိး. တၢ်လၢအၤစဒိးအံၤန့ၣ် အဝဲန့ၣ်န့ၣ် အိၣ်ဝဲဒၣ်လၢၡံလိၣ်, southwest 50 miles အမံးလး 50, အဝဲသ့ၣ်လဲၤစိာ်ဝဲဆူၡံလိၣ်အံၤန့ၣ်လီၤ. အဃိသတးန့ၣ်ဒီး ဒီးပှၤဖလံးစတံဖိဟံးန့ၢ်တလါဒီးဟဲစိာ်ဝဲလၢဒါကိးအဟံၣ်ဒီးပာ်ဝဲလၢဒါကိးအဃၢၤလီၤ. အခီပညီန့ၣ် ပာ်ဝဲဒၣ်လၢဒါကိးအခီၣ်ထံးလီၤ. အခီပညီဒါကိးဒ်ဒီးအဝဲသ့ၣ်တဖၣ်န့ၣ် ကဘီထီၣ်ဝဲတၢ်ဂီၤ, ဒီးလၢတလါဒ်ဒီးအိၣ်ဒၣ်လၢတၢ်ဖီလာ်ဒီးကပာ်လၢအဖီလာ်လီၤ. အဝဲအံၤန့ၣ်မ့ၢ်ဝဲဒၣ်အတၢ်ပနီၣ်လၢ ကစၢ်ယွၤရှုံးလံ, ယွၤအတလါစ့ၢ်ကီးန့ၣ် တမၤနၢၤတၢ်ဘၣ်. ၡံလိၣ်လၢအမ့ၢ်ဝဲဒၣ် အခီပညီန့ၣ် ပှၤအံၣ်စရ့လးဖိ အတၢ်လုၢ်လီၢ်စီဆှံအိၣ်အလီၢ်စ့ၢ်ကီးန့ၣ် ရှုံးလံ, အံၣ်စရ့လးရှုံးလံ, အသုးမုၢ်သံၣ်ဘိရှုံးလံ, အပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ရှုံးလံလီၤ. ပှၤလၢအမၤနၢၤတၢ်န့ၣ် မ့ၢ်ဝဲဒၣ်ဒါကိးအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်တၢ်မၤလိတၢတမံၤလီၤ. အဃိသတးန့ၣ်ဒီး တုၤမ့ၢ် အခီပညီ ပဒုၣ်ပဒါမၤနၢၤပှၤအံၤန့ၣ်ဒီး အဝဲအံၤန့ၣ်န့ၣ် ပတၢ်အိၣ်မူန့ၣ် ရှုံးခဲလၢာ်ခဲဆ့ အဃိသတးဒီးပဘၣ်ပလီၢ်ပသး ဒ်သိးဒီးပဒုၣ်ပဒါသ့ၣ်တဖၣ်အံၤ သုတမၤနၢၤပှၤတဂ့ၤဒီး ပကအိၣ်လၢယွၤအစိကမီၤ ဒီးယွၤအကဟုကညီၢ်အဖီလာ်တဘိယူၢ်ဃီအံၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ် ဒၣ်ကိၢ်လီၤဃံၤ ခီၣ်စုတဲာ် ခိၣ်စုတဲာ် စဒိးဝ့ၢ်ဖိ ဆါတတဲာ်, အခီပညီန့ၣ်န့ၣ် ဒၣ်ကိၢ်န့ၣ် မုၢ်ဆ့ၣ်ထီၣ်ဒီးဒၣ်ကိၢ်န့ၣ် လီၤဃံၤဒီး ပှၤဝံၢ်ဆၢထၢၣ်က့ၤအီၤ, မ့ၢ်စံးတဂီၤဒီး ပှၤလဲၤကွၢ်ဒီး ဒၣ်ကိၢ်န့ၣ်လီၤဃံၤဒီး အခိၣ်အီၤအစုအီၤန့ၣ်တဲာ်အသး, ဒီးပှၤစဒိး အစဒိးဝ့ၢ်ဖိသ့ၣ်တဖၣ်န့ၣ်န့ၣ် အဝဲန့ၣ်ဘၣ်ဝဲဒၣ်တၢ်ဆါအ့ၣ်ကီၢ်လီၤအဃိသတးန့ၣ်ဒီး စဒိးဝ့ၢ်ဖိဆါတတဲာ်အသးတဘီလီၤ. အဃိသတးတၢ်မံဘၣ်ဝဲဒီး ပတတဲာ်ပသးဒ်န့ၣ်စ့ၢ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 3 ပလၢ 7 န့ၣ်လီၤ. ဆၢဖိ 3 ဒီးဆၢဖိ 7 န့ၣ်စံးဝဲဒၣ်, ဒီးတုၤပှၤအစဒိးဖိဂဲၤဆၢထၢၣ်လၢမုၢ်ဆ့ၣ်ထီၣ်တနံၤဂီၤဂီၤဒီးကွၢ်ကွၢ်, ဒၣ်ကိၢ်လီၤဃံၤ အိးထီၣ်လာ်လၢဟီၣ်ခိၣ်ချၢ လၢယွၤအတလါအမဲာ်ညါလီၤ. ဒီးပှၤဟံးန့ၢ်ဒၣ်ကိၢ်, ဒီးပာ်ကဒီးလၢအလီၢ်ဒၣ်ဝဲန့ၣ်လီၤ. ဒီးတုၤအဂဲၤဆၢထၢၣ်ဂီၤဂီၤလၢမုၢ်ဆ့ၣ်ထီၣ်တနံၤဒီး ဒၣ်ကိၢ်လီၤဃံၤအိးထီၣ်လာ်လံလၢဟီၣ်ခိၣ်ချၢလၢယွၤအတလါအမဲာ်ညါ, ဒီးဒၣ်ကိၢ်အခိၣ်ဒီးအစုလာ်ခံခီလၢာ် ဒီၣ်တဲာ်ကွံာ်အသး လၢကျဲစၢၤအကျိထံးအဖီခိၣ်လီၤ. အိၣ်လီၤတဲာ်လၢအီၤထဲဒၣ်ကိၢ်အမိၢ်ပှၢ်အဃိလီၤ. မၤသးဒ်န့ၣ်ဒီး ဒၣ်ကိၢ်အပှၤလုၢ်တၢ်အဒိၣ်မ့ၢ်ဂ့ၤ, ပှၤလၢနုာ်လၢဒၣ်ကိၢ်အဟံၣ်တယီၢ်ဘၣ် ဒၣ်ကိၢ်အကျဲစၢၤကျိထံး လၢအစဒိးပူၤတုၤမုၢ်မဆါတနံၤအံၤလီၤ. ဒီးယွၤအစုဃၢဝဲလၢပှၤအံၣ်စရ့လးဖိအလိၤ, ဒီးမၤဟးဂီၤဒီးကျီလၢတၢ်အ့ၣ်ကီၢ်ဆါ, ဒီးပှၤအစဒိးဖိဒီးပှၤအိၣ်လၢအဃၢၤတဖၣ်လီၤ. ဒီးအစဒိးအပှၤကညီထံၣ်လၢတၢ်မၤအသးဒ်န့ၣ်ဒီးစံးဝဲဒၣ်, အံၣ်စရ့လးအကစၢ်အတလါန့ၣ် တဘၣ်အိၣ်ဒီးပှၤဘၣ်. အဂ့ၢ်ဒ်အံၤ, အစုဆူၣ်လၢဖီခိၣ် လၢဒၣ်ကိၢ်ပကစၢ်အဖီခိၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဆိကမိၣ်သးလၢမၤနၢၤတၢ်လီၤ. နီၢ်နီၢ်တခီန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအရှုံးလီၤ. အဃိသတးန့ၣ်ဒီး အစဒိးဝ့ၢ်ဖိသ့ၣ်တဖၣ်န့ၣ် ဆါထီၣ်ဝဲ အါအါကလဲာ်, ဒီးအဝဲသ့ၣ်တဖၣ်တဲတဘၣ်အိၣ်လၢ ပသိးပကျါဘၣ်, ပဝ့ၢ်ညါပူၤဘၣ်. အဃိသတးန့ၣ်ဒီး အဝဲသ့ၣ်တအဲၣ်ဒိးပာ်ဝဲ ဒ်အမ့ၢ်တၢ်မၤနၢၤအ trophy ဘၣ်. မ့ၢ်တခီန့ၣ် အဝဲအံၤန့ၣ်မ့ၢ်ယွၤတလါန့ၣ် ဟဲတုၤလၢအဝဲသ့ၣ်အအိၣ်န့ၣ် အိၣ်ဒၣ်တၢ်အရှုံးလီၤ. တၢ်အရှုံးလၢအဝဲသ့ၣ်တဖၣ်အဂီၢ်လီၤ. It is a loser trophy အံၤန့ၣ်လီၤ. အဃိသတးန့ၣ်န့ၣ် ပတၢ်အိၣ်မူအပူၤန့ၣ်န့ၣ် အလီၢ်အိၣ်ဝဲဒၣ်လၢ ပကပာ်ဒိၣ်ပာ်ကဲ ယွၤအတလါ, ကစၢ်ယွၤအကလုၢ်ကထါ, ကစၢ်ယွၤအတၢ်အိၣ်ဖှိၣ်, ကစၢ်ယွၤအသရိာ်စိမိၤ, ဒီးတၢ်ဘူၣ်တၢ်ဘါသ့ၣ်တဖၣ် အဝဲန့ၣ် ယွၤအတၢ်မ့ၢ်တၢ်တီသ့ၣ်တဖၣ် ပမ့ၢ်တပာ်ကဲန့ၣ် တၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ, တၢ်သူၣ်ဝံၣ်သးဆၢ စံးထီၣ်ပတြၢၤ တၢ်ဘါထုကဖၣ်, တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါအက့ၢ်အဂီၤသ့ၣ်တဖၣ် တမံၤဘၣ်တမံၤ တမံၤဘၣ်တမံၤ, အဝဲန့ၣ်န့ၣ် ပဘၣ်အိၣ်ဒီးတၢ်ပာ်ဒိၣ်ပာ်ကဲအီၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ဂၤသး ဂ့ၤကျိာ် ဆိၣ်ဝ့ၤဂီၤ, ယွၤစုအိၣ်ဝဲမၤဟးဂီၤ. အဝဲသ့ၣ်တဖၣ်န့ၣ် ပာ်ဝဲဒၣ်လၢ အစဒိး ဒီးအဝဲန့ၣ်န့ၣ် မ့ၢ်လၢအဆူးအဆါအဃိသတးဒီး တၢ်ကီတၢ်ခဲဘၣ်အဝဲသ့ၣ်တဖၣ် လၢအခိၣ်အဃၢၤခဲလၢာ်ခဲဆ့ဒီး အဝဲသ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်, ဒီးမၢလီၤတၢ် အဆၢဖိ 8 ပလၢ 10 န့ၣ်လီၤ. ဒီးမၢလီၤတၢ် ဒီးဒုးအိၣ်ဖှိၣ်ပှၤစံးသးဖိပဒိၣ်ဖးဒိၣ်ဆူအအိၣ်ဒီးစံးဝဲဒၣ်, ပကမၤအံၣ်စရ့လးအကစၢ်အတလါအံၤဒ်လဲၣ်. ဒီးအဝဲသ့ၣ်စံးဆၢတၢ်, မ်ပှၤဆိၣ်ဝ့ၤဂီၤ အံၣ်စရ့လးအကစၢ်အတလါ ဆူကၤသးန့ၣ်တက့ၢ်. ဒီးတၢ်ဆိၣ်ဝ့ၤဂီၤ အံၣ်စရ့လးအကစၢ်အတလါန့ၣ်လီၤ. ဒီးတၢ်မၤအသး လၢအဆိၣ်ဝ့ၤဂီၤအလီၢ်ခံန့ၣ် ယွၤအစုအိၣ်ဝဲဒီးမၤဟးဂီၤတၢ်ဖးဒိၣ် လၢဝ့ၢ်တဝ့ၢ်န့ၣ်အဖီခိၣ် ဒီးကျီကွံာ်ပှၤဝ့ၢ်ဖိဒိၣ်ဒီးဆံး, ဒီးအဝဲသ့ၣ်အိၣ်ဒီးတၢ်အ့ၣ်ကီၢ်ဆါလီၤ. ဒီးမၢယွၤအတလါန့ၣ်လဲၤဆူဂ့ၤကျိာ်လီၤ. ဒီးတုၤယွၤအတလါတုၤလၢဂ့ၤကျိာ်ဒီး တၢ်မၤအသးလၢပှၤဂ့ၤကျိာ်အခိၣ်ပသူထီၣ်ဒီးစံးဝဲဒၣ်, ပှၤဟဲဆိၣ်ဝ့ၤဂီၤ အံၣ်စရ့လးအကစၢ်တလါ ဒ်သိးကမၤသံပှၤဒီးပှၤဂီၢ်မုၢ်လီၤ. အဃိသတးန့ၣ်ဒီး ယွၤအတလါန့ၣ်အိၣ်ဒီးအစိကမီၤ လၢကမၤနၢၤကွံာ်ဝဲဒၣ် အခီပညီန့ၣ် ပှၤအံၣ်စရ့လးဖိအဒုၣ်အဒါသ့ၣ်တဖၣ်လီၤ. ပာ်ဝဲတတီၤဂ့ၤတတီၤဂ့ၤန့ၣ်ဒီး အဝဲန့ၣ်တၢ်လီၢ်တအိၣ်လၢအဝဲသ့ၣ်အဂီၢ်ဘၣ်. ကက့ၤဟ့ၣ်က့ၤဝဲ ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးပျံၤတၢ်, ဘၣ်မနုၤအဃိလဲၣ်န့ၣ်န့ၣ် ယွၤတလါန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်ဒီး အဝဲသ့ၣ်တဖၣ်ဆိၣ်ဂ့ၤဂီၤဝဲဒၣ် ဆူကၤသး ဆူဂ့ၤကျိာ်, ဂ့ၤကျိာ် ပှၤယဲစးမတဲဒီးတူၢ်လိာ်နီၤ, အဝဲန့ၣ်မ့ၢ်ဒၣ် တၢ်လၢအကမၤသံပှၤ ကမၤဟးဂီၤပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ် အိၣ်ဖှိၣ်ဆိၣ်က့ၤယွၤတလါ ဆူအလီၢ်ဒၣ်ဝဲတသး, အဃိသတးန့ၣ်ဒီး အဝဲန့ၣ်ပှၤပလ့းစတၢ်ဖိယဲန့ၣ်န့ၣ် အိၣ်ဖှိၣ်ကဒီးဧါလီၤ. ဒီးမၢပှၤဆှၢက့ၤ ယွၤအတလါဆူအလီၢ်ဒၣ်ဝဲအံၤန့ၣ်လီၤ. ဒီးမၢလီၤတၢ်ဒီးဒုးအိၣ်ဖှိၣ်ပှၤအံၣ်စရ့လးဖိပဒိၣ်ဖးဒိၣ်ခဲလၢာ်ဒီးစံးဝဲဒၣ်, မၢလီၤအံၣ်စရ့လးအကစၢ်တလါန့ၣ်ဒီး ကကဲဆူအလီၢ်ဒၣ်ဝဲန့ၣ်တက့ၢ်. ဒ်သိးအသုတမၤသံပှၤဒီးပှၤဂီၢ်မုၢ်တဂ့ၤလီၤ. အဂ့ၢ်ဒ်အံၤ, တၢ်မၤသံအတၢ်မၤဟးဂီၤန့ၣ် အိၣ်ဝဲလၢဝ့ၢ်ဒီဝ့ၢ်ညါလီၤ. ယွၤအစုအိၣ်ဝဲဖဲန့ၣ်ဃၢမးလီၤ. ဒီးလၢပှၤတသံဘၣ်တဖၣ်န့ၣ် ဘၣ်တၢ်ကျီအီၤ လၢတၢ်အ့ၣ်ကီၢ်ဆါဒီးပှၤဝ့ၢ်ဖိအတၢ်ဟီၣ်လဲၤထီၣ်ဆူမူခိၣ်လီၤ. အဃိသတးန့ၣ်ဒီး တၢ်လီၢ်တၢ်ကျဲအဂ့ၤကတၢၢ် လၢယွၤအတလါအဂီၢ်န့ၣ်န့ၣ် ကဘၣ်မ့ၢ်ဒၣ်လၢဒၣ် အခီပညီန့ၣ်န့ၣ် ပှၤအံၣ်စရ့လး တၢ်ကဆှၢက့ၤအီၤဆူပှၤအံၣ်စရ့လးဖိသ့ၣ်တဖၣ်အသိးအကျါန့ၣ်လီၤ. မၤဟးဂီၤဝဲအီၤတဘူၣ်ဘၣ်, ပာ်ဝဲအီၤဒီးတဘူၣ်ဘၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ် ပကဘၣ်ဘၣ်ထွဲဒီးကစၢ်ယွၤလၢတၢ်တီတၢ်လိၤတၢ်စီတၢ်ဆှံ, ပမ့ၢ်တဘၣ်ထွဲအဃိသတးန့ၣ်ဒီး ယွၤအတၢ်တီတၢ်လိၤတၢ်စီတၢ်ဆှံယဲန့ၣ် ကဲထီၣ်က့ၤတၢ်စံၣ်ညီၣ်လၢပဂီၢ်အဃိသတးန့ၣ်ဒီး လၢတၢ်တီတၢ်လိၤတၢ်စီတၢ်ဆှံဒီပုၢ်ဒီဝဲၢ်အဂီၢ်ဒီး ပကဘၣ်ပာ်န့ၢ်အလီၢ်လၢဒီပုၢ်ဒီဝဲၢ်အဂီၢ်, ဒီးလၢကစၢ်ယွၤအဂီၢ်စ့ၢ်ကီးန့ၣ်ဒီး ပကဘၣ်ပာ်န့ၢ်တၢ်လီၢ်လၢယွၤအတၢ်စီတၢ်ဆှံအဂီၢ် ဒ်သိးဒီး တၢ်အၢတၢ်သီသုတဘၣ်ပှၤတဂ့ၤအဂီၢ်အံၤန့ၣ်လီၤ. ဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢယွၤအတလါအတၢ်ဒၣ်ဝဲန့ၣ် အိၣ်ဒီးအစိကမီၤလၢကမၤနၢၤတၢ်အံၤန့ၣ်လီၤ. ကစၢ်ယွၤအကလုၢ်ကထါ, ကစၢ်ယွၤအတၢ်သိၣ်တၢ်သီ, ကစၢ်ယွၤအတၢ်ဃုထၢ, ကစၢ်ယွၤအတၢ်ပာ်လီၤသ့ၣ်တဖၣ်န့ၣ် အိၣ်ဒီးအစိကမီၤဒၣ်ဝဲအဃိသတးန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢအမၤဟးဂီၤ, အမၤတရီတပါအဆိၣ်ဂ့ၤဂီၤ ကစၢ်ယွၤအကလုၢ်ကထါ, ကစၢ်ယွၤအတၢ်မ့ၢ်တၢ်တီ, ကစၢ်ယွၤအတၢ်အိၣ်ဖှိၣ်, ပသုတကတိၤကမၣ်အီၤတဂ့ၤ. ကစၢ်ယွၤအလံာ်စီဆှံဒီးကစၢ်ယွၤအသးစီဆှံဒီးကစၢ်ယွၤအတၢ်စံးတၢ်ကတိၤသ့ၣ်တဖၣ်တဘီလၢ်လၢ်န့ၣ် ပကပာ်ဒိၣ်ပာ်ကဲအီၤဒီးပကသန့ၤပသးလၢအီၤဒီးကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ, ဒီးသုတကဲထီၣ်က့ၤတၢ်တံာ်မုၢ်တံာ်တာ် တၢ်ကီတၢ်ခဲဒီးတၢ်စံၣ်ညီၣ် ဒီးတၢ်ဆူးတၢ်ဆါလၢပဂီၢ်တဂ့ၤ. ကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤသးညီမၤစၢၤက့ၤ ပှၤလၢအဘၣ်ဆူးဘၣ်ဆါဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိး ဒီးတၢ်ဘၣ်မိၣ်ဘၣ်မးတုၤအိၣ်ဝဲသ့ၣ်တဖၣ် ကစၢ်ယွၤကမၤမုာ်က့ၤအသး, ကစၢ်ယွၤ ခ့က့ၤဝဲသ့ၣ်တဖၣ် တၢ်ဂံၢ်တၢ်ဘါ တၢ်ဖံးတအိၣ်တၢ်မၤတအိၣ် ခ့ခါဆၢကတီၢ်တၢ်အီၣ်တၢ်အီ ကီဝဲခဲဝဲဒီး ကစၢ်ယွၤကဟ့ၣ်လီၤက့ၤပှၤကိၣ်လၢတနံၤအဂီၢ်တနံၤအဂီၢ် တၢ်ဆူးတၢ်ဆါအါဝဲဒီး ကစၢ်ယွၤကဆိၣ်ဂ့ၤက့ၤပှၤဒီး ကစၢ်ယွၤကမၤဘျါက့ၤပှၤ ဒ်ကစၢ်စံးဝဲ မ့ၢ်ပှၤလၢအပျၢ်နတၢ်သိးမၤဘျါက့ၤ တၢ်ဆူးတၢ်ဆါကိးအမံၤဒဲးအသိးန့ၣ် ပကဘျါက့ၤကိးနံၤဒဲး ကိးဆၢကတီၢ်ဒဲး ပကဒိးန့ၢ်ဘၣ်ယွၤအစိကမီၤ ယွၤအလၤကပီၤ ကိးဆၢကိးကတီၢ်ဒဲးလၢပတၢ်အိၣ်မူပူၤဒီးလီၣ်ဖျါထီၣ် ကစၢ်ယွၤအတၢ်မ့ၢ်တၢ်တီတစိၤဒၣ်ပှၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish in eternal day.